ပနီၣ်ဃုလီၤစိ မၤယဲလီၤ ဘၣ်လဲၣ် အီၣ်ထံလီၤ အီၣ်မ့ၢ်ဝံၤလံ ပဟဲအီၣ်မ့ၢ်ဒီးနမီၢ်ယဲလီၤ ဒီးနအိၣ်ဒီးလၢဂီၤလၢဂီၤ နဟးလီၤလၢပှၤဒၢးလၢ နဟးဃုအီၣ်တၢ်လၢပှၤဒၢးလၢဂီၤလၢဂီၤ ပှၤအီၣ်တၢ်ဒီးပှၤကစၢ်ဘၣ်ဖီအီၣ် ပှၤဘၣ်ဒုးအီၣ်ဒံးနၤဒံး ဒီးဘျီအ့န့ၢ်ရၤ အ့န့ၢ်ဝဲ မ့ၢ်ဆီထီၣ်မ့ၢ်နီၢ်ကီၢ်တၢ်လဲၣ်န့ၣ် နီၢ်ကီၢ်ဒီး ပှၤဘၣ်မၤဒုးအီၣ်နတၢ် ပှၤဘၣ်ဟ့ၣ်ဒုးအီၣ်ဒံးနၤဒံး ပှၤဘၣ်ဖီဒုးအီၣ်ဒံးနၤဒံး နဃုအီၣ်တၢ်လၢပှၤဒၢးလၢဂီၤလၢဂီၤဘၣ်လီၤ. မၤဃုာ်နၤတကဲဘၣ်, တၢ်လၢကမၤဃုာ်နၤကဲလဲၣ်. တၢ်ကဒုးကူယမ့ၢ်ကဆါထီၣ်မး လၢခံတဟဲဘူးလီၤဝဲမ့ၢ်ယဲနီၤ ဟဲမ့ၢ်ဘူးဝဲဒီးဆိ, တၢ်ပဘၣ်ဒိးအမ့ၢ် တၢ်ပဒိးတၢ်တကဲနီတဂၤ, ဒီး sorry ယဲနီၤ မ့ၢ်န့ၣ်, လၢဂီၤလၢဂီၤ နဟဲပၢၢ်ထီၣ်လၢဂီၤလၢဂီၤ ပှၤဘၣ်ဒိးအီၣ်နၤတၢ်လၢဂီၤလၢဂီၤ နဆိနပှၤဖီပာ်နၤမံၤန့ၣ်, ဒီး sorry ဟးတဲကီၢ်တဂ့ၤ မ့ၢ်န့ၣ် ယမဲာ်ဆှးဒိၣ်မးနၤဝဲ, နမဲာ်မ့ၢ်ဆှးဒီးအိၣ်လၢနကစၢ်ဒၢးယဲ လၢခံအိၣ်လၢ လၢခံ ဟးတဲကီၢ်တဂ့ၤ ဟးတဲကီၢ်လၢပှၤမဲာ်ညါတဂ့ၤ ယမဲာ်ဆှးဒိၣ်မး, နမဲာ်မ့ၢ်ဆှးန့ၣ်တလိၣ်နီတဂၤနီၤ နမဲာ်မ့ၢ်ဆှးန့ၣ်တလိၣ်ဟဲလၢလၢယဒၢးဘၣ်, ဟဲကၢန့ၣ် ပှၤကညီကဆိကမိၣ်ကမၤယဲလၢယဒုးအီၣ်နတၢ်ယဲ, ကန့ၣ်ကန့ၣ်မး, အဝဲဒၣ်တလိၣ်ဟဲလၢလၢယဒၢးဘၣ်. အိၣ်ခိး ယကလဲၤမၤန့ၢ်နမံၤ. နတနံၤတအံၤလၢဟဲအီၣ်မ့ၤလၢနအ့ၣ်လီၤ. မ့ၢ်လၢက့ၤကၠီၣ်တပူၤကီး ဟဲကဘူးဒံးကၠီၣ်တပူၤ အီၣ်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  နဃ့အီၣ်တၢ်လၢပှၤဒၢးဆူၣ်ဆူၣ် နဟဲထီၣ်မ့ၢ်ဝါထီၣ် နဟဲထီၣ်လၢဂီၤလၢဂီၤလၢဂီၤ, ပှၤဘၣ်ဖီအီၣ်တၢ်လၢပှၤဟံၣ်ဖိဃီဖိအဂီၢ်တက့ၢ် ဒ်သ့ၣ်ညါ ဝံသးစူၤဘၣ်, ပှၤကအိၣ်ဒီးပှၤကစၢ်ဟံၣ်ဖိဃီဖိ ပှၤကစၢ်ဘၣ်မၤအီၣ်ယနီၤ, နဟဲအီၣ်တၢ်လၢပှၤဒၢးဒီးယုၢ်အအံၤ အီၣ်အီၣ်အီၣ်, အီၣ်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  အီၣ်တၢ်လၢပှၤဒၢးဒီးယုၢ်မတၤဒုးအီၣ်ကဲလဲၣ်. တၢ်ယီၤပှၤညီတကဲဘၣ်ယဲ, ပှၤညီကၢ်အံၤမ့ၢ်မတၤသးမၤစၢၤအီၤလဲၣ်အံၤ ဒုးအီၣ်ကဲလၢနၤန့ၣ်အံၤ, ပှၤညီကၢ်ယါတူၢ်လိာ်တသ့ဘၣ်. က့ၤ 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 က့ၤ, က့ၤ က့ၤ က့ၤ, ယမၤဃိတမံၤဘၣ်. ဒိၣ်အီၤမ့ၢ်ပှၤကညီတၢ်ဝဲဒိၣ်အီၤလၢတၢ်သူတၢ်ဝဲစဲးဘီဒိၣ်အီၤလၢပှၤကညီန့ၣ်, ဒ်န့ၣ် အဃ့အီၣ်ဒီးလၢပှၤဒၢးဒီးယုၢ် မတၤမၤဃိကဲလဲၣ်. ကိးမုၢ်ဒီးနဘၣ်ကိးတၢ်လံ, နၤတဂၤဒီး ပှၤကဲပှၤကညီဒ်သိးသိးလီၤမး, အဃိန့ၣ် ပတကြၢးမၤလိာ်တၢ်သးကန့ၣ်မး နဘၣ်ကွၢ်လၢပှၤကညီမၤတၢ်ဘၣ်ဆူးဘၣ်ဆါတၢ်ကဲအဂီၢ်မး, နကွၢ်လၢပှၤယဲဝဲန့ၣ်တသးကညီၤဘၣ်ယၤ, အက့ၤဂီၤတလၢပှဲၤဘၣ်အဃိန့ၣ်, နမ့ၢ်တူၢ်လိာ်ခီဆၢလၢနဟံၣ်ဖိဃီဖိန့ၣ် တူၢ်လိာ်ဂ့ၤဝါလၢတၢ်သးခုမး, တသ့နဆိကမိၣ်, နဆိကမိၣ်တၢ်ဒ်န့ၣ်လီၤ. အမ့ၢ်မ့ၢ်ဒီးသကိးမ့ၢ်မ့ၢ်, အဝဲမ့ၢ်ယအိၣ်ဒီးတၢ်ပာ်ထီၣ်ထီဘၣ်သးလၢယပူၤမး, အဝဲဒၣ်ပှၤပကဲလီၤပှၤကညီဖိန့ၣ်မ့ၢ် ပဘၣ်အိၣ်ဒီးတၢ်ဒိသူၣ်ဒိသးမး, ယနတဲယၤန့ၣ် အဝဲယတူၢ်လိာ်သ့လီၤမး, ယတဲမ့ၢ် ယတဲဘၣ်ဝဲဒၣ် ပသကိးန့ၣ်ဒုး အကဲပတၢ်ကမၣ်ဖးဒိၣ်ညါမး, ပပှၤကညီတဂၤတဂၤန့ၣ် ပတၢ်ဂံၢ်ဆံးဘါစၢ်ကိးဂၤဒဲးလီၤမး ပတလၢတပှဲၤဘၣ်. မ့ၢ်နတဲယၤဒုးဘၣ် ယအၢၣ်လီၤယသးလီၤ, ဒီးလီၢ်ခံအီၤဒုး အဝဲဒၣ်ယမ့ၢ်ဆၢဘျီ ယကဃုဝံသးစူၤက့ၤအီၤနီၤ, ယဆိကမိၣ်က့ၤခဲအံၤမး ယဆိကမိၣ်က့ၤ အလီၢ်အကစၢ်သးဘၣ်ဒိဘျီဒုး ယသးဘၣ်ဒိဖးဒိၣ်ညါက့ၤမး ဒီးယတဲကမၣ်ဘၣ်အီၤအဃိန့ၣ်နီၤ, အဃိန့ၣ် ယမ့ၢ်ဆၢဘျီဒုး ယကဃုလၢတၢ်ကမၣ်ဘျီဒုး ပကတဲနၢ်ပၢၢ်လိာ်က့ၤအီၤပသးမးနီၤ.